ဂီၤလၢအဂ့ၤ, တနံၤညါအံၤန့ၣ် ဘၣ်တဲလီၤတၢ်ပူၤတစဲးမး, အဝဲ ယၤန့ၣ် ယမံၤလၢ Harry, ယအိၣ်ဖဲလ့က့ကီး, အဝဲ ယမၤတၢ်ပၢဆှၢဖဲလ့က့ကီး, ယအဲၣ်ဒိးတဲတမံၤန့ၣ် ကလဲၣ်န့ၣ် တၢ်လၢပကဘၣ်လဲၤအိၣ်န့ၣ် ပကဘၣ်လဲၤလီၤမ့ၢ်ဧါ, တၢ်လၢပကဘၣ်မၤအိၣ်န့ၣ် ပကဘၣ်မၤလီၤ, ကွၢ်တရံးလီၢ်ခံတသ့ဘၣ်. ပှၤန့ၣ် ပပာ်လီၤပသးန့ၣ် တၢ်ဒုးခဲခဲတဘျီန့ၣ် ကမ့ၢ်ဒၣ်လၢပဂီၢ် လၢပပှၤကလုာ်အဂီၢ် ကိးဒံနီၢ်ဂၤဒဲးအဂီၢ်န့ၣ် ကမ့ၢ်လၢခံကတၢၢ်တဘျီလီၤ. အဃိန့ၣ် ပဒီပုၢ်ဝဲၢ်လၢ အိၣ်လၢသုးရ့ၣ်သုးက့အဂၤ ကိးဂၤဒဲးနာ်က့ ဆိကမိၣ်လၢကမၤသကိးလိာ်သးတၢ်, ကမၤသကိးလိာ်သးတၢ်, ဖီၣ်သကိးလိာ်သးဆူ မ့ၢ်သ့မ့ၢ်ဘၣ်န့ၣ် သုးမီၤစိရိၤန့ၣ် ပဆိကမိၣ်ခဲခဲတဘျီဒီး လၢခံကတၢၢ်တဘျီလီၤမ့ၢ်ဧါ. အဃိန့ၣ် တၢ်လၢပကဘၣ်မၤအိၣ်န့ၣ် ပကဘၣ်မၤလီၤ. တၢ်လၢပကဘၣ်လဲၤအိၣ်န့ၣ် ပကဘၣ်လဲၤလီၤ. တလိၣ်ဘၣ်, မ့ၢ်သံဒီးကလုာ်ဒီးထံကီၢ်အဂီၢ်လီၤ. မ့ၢ်မူဒီး ပှၤဆိၣ်ဂ့ၤလီၤမ့ၢ်ဧါ. အဃိန့ၣ် တဂီၤညါအံၤန့ၣ် ယအဲၣ်ဒိးဟဲတဲလီၤလၢ အဝဲ video အဖုၣ်ဝဲတကျိၤဘၣ်နီၤ. အဃိန့ၣ် ယၤန့ၣ်ဒုး ဖဲမဟါတနွံဒုး ယဘၣ်ဒိတစဲးဘၣ်နီၤ. ဘၣ်ဒိတစဲးနာ်က့ ခဲခဲဒုးကိညၣ်လီၤလံ, ကိညၣ်လီၤလံ, ကိညၣ်လီၤလံ အဃိန့ၣ်